Okay, okay, welcome back. ကကိးတိတဂၤအံၤ တိတဲာ် ကိးလီၤသးလၢသုးခိၣ် တဲလၢအဝဲဒၣ်အဒ့မုၣ်မူခိၣ်ဖီ အဝဲဒၣ် Sky မူမူခိၣ်ဖီ အဝဲဒၣ်တဘူၣ်အီၤဘၣ်. ပှၤမိၢ်နီၢ် So bad, man. The connection is so bad. I'm sorry, guys. ပကစံးဆၢဘၣ်ပကၠီတိတဲာ်ဒ်ဒီး ခဲကဒီးပကၠီတိတဲာ်ကပာ်ဒိၣ်ပာ်ထီလိာ်သးဒီးလၢမူခိၣ်ဘီမုၢ်လၢ အဝဲဒၣ်အဒ့မုၣ်တဲဆၢအီၤတဘူၣ်ဘၣ်ဒီး အဃိန့ၣ် ဘၣ်တဲဆၢအီၤဒ် ပှၤဒ်အဝဲတဲလီၤတၢ်ခဲအံၤ အဝဲနကွၢ်အီၤအဘျုးတအိၣ်ဘၣ် နမ့ၢ်တတဲဆၢအီၤဘၣ်န့ၣ် အဝဲသ့ၣ်ပာ်ဒိၣ်ပာ်ထီလိာ်သးလၢနတဲအီၤတဘူၣ်ဘၣ်လီၤ. အဃိန့ၣ် ဒ့မုၣ်ဟဲစံးဆၢနၤခဲခဲအံၤလံနီၤ, နဒ့မုၣ်ဟဲစံးဆၢနၤခဲခဲလံ ကကိးတိ တၢ်လၢပကဲထီၣ်ပှၤကညီန့ၣ် အဝဲဒၣ်ကၠီတိတဲာ်, တၢ်လၢပမၤတၢ်လၢပကစၢ်တသ့တဘၣ်ဘၣ်န့ၣ် ဒ့မုၣ်ကတဲနၤနီၤ, ပှၤဘၣ်ဆဲးလီၤအဲၣ်သးမ့ၢ်သ့, နမၤတၢ်လၢနကစၢ်တဘၣ်ဘၣ်, အိၣ်နဒၣ်ပှၤသူနၤလၢနကိာ်ပူၤတဆူလီၤန့ၣ်, လၢနဟၢဖၢတဖျၢၣ်လၢအဝဲမၤလၢာ်ကလီတၢ်လၢဟီၣ်ခိၣ်ချၢန့ၣ်, န့ၣ်နပာ်ဒိၣ်လီၤနသးဖးဒိၣ်ညါနီၤ. နဒိၣ်တၢ်ပိာ်ခွါဒီးတထူဆါဝဲဒၣ်လၢအဝဲဒၣ်ယလဲၣ်, ဘၣ်တချုးကဲထီၣ်ဒံၣ်ဒံးဘၣ်န့ၣ် စုလၢ စုတီၤတဲာ်ခီၣ်တီၤတဲာ်ဟၢဖးဖးဒိၣ်ဖးဒိၣ်န့ၣ်, န့ၣ်နပာ်ဒိၣ်ပာ်ထီလီၤနသးလဲလိာ်, မ့ၢ်နဆိကမိၣ်လီၤနသးကဲလဲၣ်ခီ, ယဘၣ်သံ ယဘၣ်နၢ်ပၢၢ်နၤန့ၣ် ကဲသိးနတဲယၤန့ၣ်, နဒ့မုၣ် Sky မူ, နမၤတၢ်နလဲၤန့ၣ်ကမၣ် ယကၠီမးတဟးလၢတၢ်ချၢနီတထံၣ်ထံၣ်, ဟးမးတသ့, ဖီတ့ၢ်အီၤမးတသ့, ဒိးန့ၢ်ဘၣ်နၤတၢ်ကစီၣ်လံ, လီၤလဲၤလဲၤ ယကၠီတဲလီၤလဲၤလိာ်ဝဲ, မၤလၢနဒ့မုၣ်ဟးသ့က့ၤသ့လဲၤသ့ဘျီဒီး ထံၣ်ဘၣ်တၢ်ဝဲမ့ၢ်မ့ၢ်ဒီး နဒ့မုၣ်တဲဒၣ်ဘၣ်ဝဲ, တိတဲာ်, ကိးလၢသုးခိၣ်ကဲဝဲလၢတၢ်ကဲသုးနီတဘျီဘျီ အိၣ်အကိာ်ပူၤဟးတဲတရီတပါသုးခိၣ်သုးနၢ်လဲၤလဲၤလီၤဒီး နဒိၣ်တၢ်ပိာ်ခွါဒီး နမ့ၢ်ဟးနဟးတသ့ နဘၣ်ဟးဘျိၣ်ယဲသိးထိးကလ့ၤ, အဃိန့ၣ် ပှၤတဘၣ်သးတဲနၤဘၣ်, ပှၤဘၣ်သးတဲနၤဘၣ်န့ၣ် နပာ်ဒိၣ်ပာ်ထီလီၤနသး, တၢ်သးနတဲယၤခဲလၢာ်ကၠီဖျီန့ၣ် နဒ့မုၣ်စဲးတထံၣ်လီၤ, အဃၣ်ဃၢၤဆါနီတမံၤဘၣ်. တၢ်တထံၣ်န့ၣ် ဒ့မုၣ်ကတဲနၤ ကၠီတိတဲာ်, ဖဲနဒ့မုၣ်နၢ်ဟူနတဲ နဒ့မုၣ်လၢနကတလဲၤထီၣ်နဒ့မုၣ်ခံန့ၣ်, နဒ့မုၣ်န့ၣ်အိၣ်န့ၣ် နဒ့မုၣ်ဆိကမိၣ်လီၤ, ပှၤကၠီတိတဲာ်တလဲၤထီၣ်ယခံဒီး ကမၤဝဲကဲလဲၣ်နီၤ ပိၢ်စၢ်ကအိၣ်ကဲလဲၣ်နီၤ ယဆိကမိၣ်, ထီၣ်လၢပှၤ ထီၣ်လၢနဒ့မုၣ်ဖီခိၣ်, လၢဟၢဖၢဖးဒိၣ်ဖးဒိၣ် ကလူၤကလူၤကလူၤလီၤတဲာ် ကလူၤကလူၤကလူၤလီၤတဲာ် နကဲဆိကမိၣ်မ့ၢ်, နကဲဆိကမိၣ်မ့ၢ်ထံၣ်နီၤ ကၠီတိတဲာ် နတဲဒၣ်တဖျၢၣ်န့ၣ်, တၢ်ဝဲပှၤဒီး ပတန့ၢ်ဘၣ်ပိာ်ခွါယဲသိးနၤနီတဘျီဘျီဘၣ်ယၤ, နတဲလၢနကတလဲၤထီၣ်ပခံဂၤန့ၣ် ကဲဆိကမိၣ်ဆိကမိၣ်တၢ်အံၤ, ဘၣ်မၤက့ၤအပိၢ်စၢ်ကဲလဲၣ်. ကၠီတိတဲာ်, ဟါ, နတဲလဲၤမၤစၢကွၢ်လံနၤ, နဒ့မုၣ်ဟဲစၢနၤလံ, နကစၢက့ၤဒ့မုၣ်ကဲလဲၣ် တဲနဒ့မုၣ်ဒ်, တၢ်, နစုလၢခီၣ်လၢမးဟၢ နအိၣ်တအိၣ်အဲၣ်ကၠီ, နကဟဲတလဲၤထီၣ်ပခံဒီး ပထူတံၢ်လီၤနၤဖဲန့ၣ် နကသံ, လၢနခိၣ်သၣ်ခံဖးဒိၣ်ဖးဒိၣ် နဖးဒိၣ်ဖးဒိၣ်ယဲသိးဘၢၣ်န့ၣ်, လီၤနဘၣ်ဟးဘျိၣ်ယဲသိးထိးကလဲၤလံ နတသ့ၣ်ညါလီၤနသးဘၣ်. ပှၤတၢ်လၢပကဲထီၣ်ပှၤကညီတဂၤန့ၣ် ပမ့ၢ်အိၣ် ပမ့ၢ်တၢ်အိၣ်မူမ့ၢ်အိၣ်ကဲကဲန့ၣ် ဘၣ်ဆဲးလီၤအဲၣ်ပသး, တမ့ၢ်ဘၣ်မၤလီၤဆါမဲာ်ပသးဘၣ်. နပာ်ဒိၣ်ပာ်ထီလီၤသးလၢ Sky မူတဲဆၢနၤတဘူၣ်ဘၣ်. Sky မူန့ၣ် အဘူၣ်အညီကိးဂၤဒဲးလီၤ. တဂၤမးတပာ်ဝဲဒၣ်လၢအဝဲအကျဲမဲာ်ညါလၢကတြီဘၣ်. တၢ်မ့ၢ်သး Sky မူန့ၣ် အဝဲအါနၢ်နၤတခါန့ၣ် လၢ တၢ်ဂ့ၢ်မနုၤလဲၣ် နကဲဝဲဒၣ်ပှၤကညီလၢတလၢတပှဲၤဘၣ်တဂၤအဃိန့ၣ် န Sky မူန့ၣ် တဟဲတဲနၤဆါဆါဘၣ်. အဃိန့ၣ် တုၤလၢနတဲ Sky မူ တုၤလၢ Sky မူ နဟဲစၢကွၢ်လၢယၤတထံၣ်, နဆိကမိၣ်ယၤကဲသိးပှၤဟးဃုဧါ, နဟဲကွၢ်တၢ်လံမ့ၢ်ယၤန့ၣ် နၢ်ဟူမ့ၢ်ယၤ, ကကိးတိၢ်, နတဲလၢ နတဘၣ်သးကွၢ်ယ live ဘၣ်နီၤ, နတဲလီၤအိၣ်တနံၤန့ၣ် နတဲလၢနတဘၣ်သးကွၢ်ယ live ဘၣ်, နီၤ ကကိးတိၢ်, တိတဲာ်, နလဲၤကဲသုးခိၣ်န့ၣ် နလဲၤန့ၢ်န့ၢ်ဆၣ်ဖလီၤဟါ, အဃိန့ၣ်မ့ၢ် နတဲလၢသုးခိၣ်ကျၢၢ်နဒါမ့ၢ်ဟးထီန့ၢ်ပှၤဆၣ်မတၤဒုမတၤဒုနီၤ, နမ့ၢ် နကိးသးလၢသုးခိၣ်န့ၣ် နလဲၤဒုးဒၣ်ဝဲဘျီလီၤ, ပှၤလဲၤတုၤလူတၢ်မဲာ်ညါလံန့ၣ် တိတဲာ်ဒုန့ၣ် ကအိၣ်ဒံးလၢသုးရ့ၣ်သုးက့ပူၤဒံးလီၤသုး ကမၤထီၣ်ဒၣ် ကီၢ်ကဲၤ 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 နတဲလၢအဝဲဒၣ်ယမ့ၢ် live န့ၣ် နဟဲကွၢ်တမုာ်ဘၣ်, ပှၤဟဲဆှၢန့ၢ်နၤမးနကွၢ်လီၤ, ယလဲၤဝဲဘျီလၢာ်န့ၣ် နဟဲကွၢ်မးမးလီၤ. တၢ်လၢယၤန့ၣ် ယမ့ၢ်လဲၤန့ၣ် မတဂၤကွၢ်ယၤ မတဂၤကွၢ်ယၤ ယသ့ၣ်ညါလီၤ. ကိၢ်ကိၢ်တိၢ် တိၢ်တဲာ် ပာ်ဒိၣ်ပာ်ထီလီၤနသးတဂ့ၤ. နကက့ၤဒုးအါလဲၣ်နဒ့မုၣ်န့ၣ်, နက့ၤဒုးအါလဲၣ်နဒ့မုၣ်ဒီး နဒ့မုၣ်လဲၤတုၤလူၤလဲၤဒီးပယီၤန့ၣ် ခါတဖျၢၣ်ခံဖျၢၣ်ဒီး ကၠီတဂၤန့ၣ် ကဘျိၣ်ဒီး ကဲသိးထိးကလဲၤလၢတၢ်လီၢ်ခံတလီၤသု. အဃိန့ၣ် ကိၢ်ကိၢ်တိၢ်, တၢ်လၢပှၤကညီန့ၣ် ပကဟးတဲပှၤကညီလၢပှၤတဘူၣ်ပှၤဘၣ်န့ၣ် ဘၣ်ကွၢ်လီၤပက့ၢ်ပဂီၤ ဘၣ်ကွၢ်လီၤပနီၢ်ကစၢ်တၢ်ဂံၢ်စၢ်ဘါစၢ်, နၢ်ဟူဧါ. နတဲယၤလၢယဒိၣ်လၢဒိၣ်ခါသၢဝံၤတကျၢၤဘၣ်နၤမး, နနံၣ်လၢယနံၣ်ဒီးဒ်ဒ်သိးလီၤန့ၣ်, နကကျၢၤအါနမးယၤဒ်ဒုးမ့ၢ်ဝဲလဲၣ်, ယၤမးယလဲၤယက့ၤယမၤတၢ်သ့ဒီး ယတဆ့ၣ်နီၤအီၣ်ဝဲကပၢၤထံ အီၣ်ပၠးလၢၤဝဲကပၢၤထံ, တၢ်သ့ၣ်ညါတအိၣ်ဘၣ်ပၠး, တၢ်လၢဟဲဒ်ခဲန့ၣ် တၢ်လၢဟဲဒ်ခဲန့ၣ် ပမၤလီၤအဲၣ်လီၤသး, ပမၤလီၤအဲၣ်သးမ့ၢ်သ့န့ၣ် ပှၤအဲၣ်ပှၤ, ပမၤလီၤအဲၣ်သးမ့ၢ်တသ့ဘၣ်န့ၣ် အကွၢ်ဝဲဆါမ့ၢ်, နၢ်ဟူဧါ. နၤအံၤ ယဆိကမိၣ်နမ့ၢ်လၢမ့ၢ်ပှဲၤပၠးမိၢ်မိၢ်နီၢ်နီၢ်ဒုးနီၤ, မ့ၢ်နကိာ်ပူၤတဆူန့ၣ် ကဲတအိၣ်ဧါသ့ ဟါ ဟါတိတဲာ်, နတဲလၢယတဘူၣ်နၤဘၣ်. တၢ်လၢပှၤကညီန့ၣ် ဘၣ်ကွၢ်လီၤကစၢ်သးနၢ်ဟူဧါ, တချုးပဟးတဲတၢ်ဘၣ်န့ၣ်, လၢနကွၢ်လီၤနကစၢ်သးမး နဟးတဲတရီတပါခိၣ်နၢ်သ့ၣ်တဖၣ်ဒုးန့ၣ် အဘၣ်န့ၣ်, နဟဲသိၣ်ပၠးလၢယၤနကိးယၤလၢဒ့မုၣ်ဒ့မုၣ် နဟးတဲခိၣ်နၢ်ဒူၣ်န့ၣ်န့ၣ် နကိးပၠးဒ်အံၤန့ၣ် နတကိးလၢသုးခိၣ်ကျၢၢ် နတကိးလၢသုးခိၣ်ဘၣ်, နဟးကိးညါမံၤကျါကျါ ဒ်သိးပှၤတၢ်သ့ၣ်ညါတၢ်သးဆးတအိၣ်ဘၣ်န့ၣ်. စးလၢယတဲလီၤတၢ်လၢ Facebook ပူၤအံၤန့ၣ် ယတဆိၣ်တၢ်ဘၣ်, နသုနန့ၣ် နမ့ၢ်တဲဒၣ်နဆိၣ်ဒံးတၢ်ဒ် အဃိသတးန့ၣ် နသုနမၤ NCA န့ၣ် နဘၣ်သးသ့ၣ်ညါ နအဲၣ်ဒိးသ့ၣ်ညါလၢအဝဲဒၣ် Sky Moon နလဲၤသ့ၣ်ညါပှၤဟ့ၣ်လီၤယၤစ့ဖဲလဲၣ်. တၢ်အိၣ်မူယဲသိးနအိၣ်မူခဲခဲအံၤန့ၣ် နမ့ၢ်တန့ၢ်ဘၣ်ကျိၣ်စ့ဘၣ်န့ၣ် နတမၤတၢ်ကဲသိးဒီးလၢနမၤခဲခဲအံၤဘၣ်. ကိၢ်ကိၢ်တိၢ်, ကိၢ်ကိၢ်တိၢ်ယ့ၤ နဒ့မုၣ်န့ၣ် တဘူၣ်နၤဘၣ် တမ့ၢ်ဘၣ်နီၤ, နဒ့မုၣ်န့ၣ် အါနၢ်နၤတနီၤအဃိန့ၣ် တတဲနၤဘၣ်. နစုလၢ်ခီၣ်လၢ်အမးတပှဲၤဒီး နပာ်ဒိၣ်ပာ်ထီလီၤသးလၢပှၤတဘူၣ်နၤဘၣ်. ပနဟဲလၢပှၤခီၣ်ထံးဒီးပှၤကၠီနၤဒီးပှၤတုာ်နၤလၢအမဲာ်ပိာ်ပူၤန့ၣ် ဝံၤလီၤန့ၣ်, နပာ်ဒိၣ်လီၤသးလၢပှၤတဘူၣ်နၤဒံးဘၣ်ဒံး. ဟါ, နပာ်ဒိၣ်လီၤသးတကွဲးန့ၣ် လီၤအဲၣ်လီၤကွံနီၤ. တၢ်လၢအဝဲဒၣ် ပကဲထီၣ်ပှၤကညီန့ၣ် ပဟးသိၣ်ပှၤညီမ့ၢ်သ့, ပဟးသိၣ်ပှၤညီန့ၣ် ပဘၣ်ကွၢ်လီၤပကစၢ်သး နၢ်ဟူဧါ. ကိၢ်ကိၢ်တိၢ်, နဟဲတဲယၤဘၣ်ဃးဒီးလၢ သုးခိၣ်ကျၢၢ်နဒါမၠး မၤမတၤဒု မၤမတၤဒု တၢ်တဒူၣ်န့ၣ် နၢ်ဟူလၢပှၤအိၣ်ဒီးနတဲလီၤ, နၢ်ဟူဧါ. သုးခိၣ်ကျၢၢ်နဒါမၠးန့ၣ် မၤသံပှၤပယီၤ ပယီၤတဟၢတစိၤလီၤ, ပယီၤဖိလီၤ. နဘၣ်တဲလၢဟးမၤသံပှၤကမျၢၢ်တဂ့ၤ. န NCA န့ၣ် ဟးမၤသံပှၤကမျၢၢ်ဝံၤ ဟးပၢၢ်ဘၢဝဲ နၢ်ဟူဧါ. တိတဲာ်, နက့ၢ်နဂီၤမးတပှဲၤဘၣ် နၢ်ဟူဧါ, နၤန့ၣ်တလိၣ်လၢလဲၤလၢသုးကျါလၢၤဘၣ်. နမ့ၢ်လဲၤလၢသုးကျါဘျီန့ၣ် နၤန့ၣ် တၢ်အိၣ်မူန့ၣ် လွဲၤလံ, လွဲၤလံ, လွဲၤလၢဝဲဒၣ်ဟၢ ကၠီကၠီတိ, ဒ့မုၣ်ကတဲနၤတၢ်တမံၤ, ပှၤမ့ၢ်သံန့ၣ် ပှၤခူၣ်လီၤလၢလွံၢ်ပျၢ်တထါမ့ၢ်ယၤ, တလါန့ၣ်လွံၢ်ပျၢ်တထါမ့ၢ်ယၤ, နဲနၤဒီး ပှၤဘၣ်လဲၤခူၣ်လီၤဝဲဒၣ်ခံပျၢ်လီၤန့ၣ် နဆိကမိၣ်ဝဲဒ်, နဟးတဲတၢ်သ့ဒံး, ပှၤသူအီၣ်နၤလၢအိၣ်ဒံးလၢနကိာ်ပူၤတဆူန့ၣ်ဟီလီၤ, ကိၢ်ကိၢ်တိ, နကိာ်ပူၤတဆူန့ၣ် မ့ၢ်တအိၣ်ဘၣ်န့ၣ် ပှၤပဲဝဲနၤလၢ မဲာ်ပိာ်ပူၤလၢတၢ်ဟးလီၢ်ပူၤကလါထုးလံ တလိၣ်ပာ်ဒိၣ်ပာ်ထီလီၤနသးဘၣ်. ယဲယအိၣ်န့ၣ် ယဆိကမိၣ်ဆိကမိၣ်လၢနကတလဲယခံဘျီဒ်န့ၣ် ယဆိကမိၣ်ဆိကမိၣ် နကထီၣ်လၢယဖီခိၣ်ဒီး နကဟူးကူလူကူလူနကလီၤတဲာ် နကဟူးကူလူကူလူနကလီၤတဲာ်. အဃိ အတၢ်တခါန့ၣ် ယစဲးဒိၣ်ကတၢၢ်လီၤမး, နခါမဲာ်ခဲလၢာ်န့ၣ် ယစဲးဒိၣ်ကတၢၢ်လီၤတခါန့ၣ်. အဃိန့ၣ် ဝဲ မ့မ့ၢ်ကနာ်က့ဒ် experience, new experience လၢယဂီၢ်လီၤမး, တၢ်လဲၤခီဖျိလၢအသီလီၤ. အဃိန့ၣ် ကိၢ်ကိၢ်တိ, နဒ့မုၣ်န့ၣ် အတပျံၤနၤဘၣ်နီၤ, အါနၢ်က့ၤနၤတနီၤခီ နဆ့ၣ်နီၤအီၣ်ပှၤလုၢ်ပှၤပှ့ၤလီၤန့ၣ်, နတထူဆါလၢန NCA တဖှဲးဘၣ်န့ၣ် ဟးထၢတၢ်ခိတၢ်သွဲဘျီ ဟးအီၣ်ပှၤလုၢ်ပှၤလုၢ်ပှၤပှ့ၤ ပှၤတဟၢပှၤထူးပှၤထဲ တၢ်ခိတၢ်သွဲလီၤန့ၣ်, နၤနဆ့ၣ်နီၤအီၣ်ပှၤတၢ်ခိတၢ်သွဲကလီၤန့ၣ် နအိၣ်တသ့ဘၣ် နၢ်ဟူဧါ, အီၣ်ပှၤကပၢၤထံတၢ်သ့ၣ်ညါတအိၣ် တၢ်သးဆးတအိၣ်ဘၣ် တၢ်ဒဲးဘးကအီၣ်သံနၤ နၢ်ဟူဧါ. န့ၣ်တဲန့ၣ်မးတလၢာ်ဒံးဘၣ်, တဲတစးဖိဒ်လီၤ. ကိၢ်ကိၢ်တိ, နဒ့မုၣ်စံးဆၢနၤလံ, မ့ၢ်နအီၣ် NCA က့ နမ့ၢ်တအီၣ်ဘၣ် NCA က့ဘၣ်န့ၣ် နတၢ်အိၣ်မူန့ၣ် လၢတၢ်တဲလၢ နတဲသ့ၣ်တဖၣ်အံၤန့ၣ် တကြၢးတဲဘၣ်န့ၣ် နသ့ၣ်ညါလီၤနသးလီၤယိာ် နၢ်ဟူဧါ. ကျဲလၢယထၢန့ၣ် နတဲလၢတဘၣ်ဘၣ်, ကျဲလၢနထၢန့ၣ်ဒ်တဘၣ်ဘၣ်နၤဒီး, အတဘၣ်ဘၣ်လၢတၢ်ဂ့ၢ်မနုၤလဲၣ်နသ့ၣ်ညါ ကိကိ တိတဲာ်, တိတဲာ်, ကိးလၢသုးခိၣ်ဘၣ်, တကဲသုးခိၣ်နီတဘျီဘျီဘၣ်, ဟးတဲတရီတပါတၢ်လဲၤလဲၤလီၤ ပှၤသိအီၤလၢအကိာ်ပူၤတဆူန့ၣ်လီၤ, အကိာ်ပူၤတဆူန့ၣ်မ့ၢ်တအိၣ်ဘၣ်န့ၣ်, ပှၤညီကဲန့ၣ် ပှၤမးတကွၢ်ဃုာ်အမဲာ်ဘၣ်. နတၢ်အိၣ်မူဒီး တမ့ၢ်ဂ့ၤသံဝါသံလၢပှဲၤဒီး, နဘၣ်ဟးတၢ်လီၤမၢ်နသးလၢပှၤတဘူၣ်နၤဘၣ်. ပှၤဘူၣ်နၤ, တဘျီခါန့ၣ် ပှၤအါနာ်က့ၤနၤ, ပှၤအါနာ်က့ၤနၤတနီၤဟီနဟူဧါ. တမ့ၢ်လၢလၢနဘၣ်ပာ်ဒိၣ်ပာ်ထီလီၤသးလၢပှၤတဘူၣ်နၤဘၣ်တဂ့ၤ. အအံၤပှၤမ့ၢ်အံၤ နမ့ၢ်တိၢ်ယၤလၢကျဲကဒံဒါ, ယဖီၣ်သ့ၣ်န့ၣ်လီၤနၤလၢအဝဲဒၣ်, အဝဲဒၣ် ကါကျဲခိၣ်ထံပူၤဘၣ်အၢတဒူၣ်န့ၣ်မး နဃိးတန့ၢ်ဂ့ၤတန့ၢ်ဘၣ်နဟူဧါ, ပာ်ဒိၣ်လီၤနသးတဂ့ၤ. ပှၤပိာ်ခွါဝဲ, နအိၣ်ပှဲၤပိာ်, နအိၣ်ပှဲၤပိာ်လဲၣ်, ဟါ, ကဲသိးနပိာ်ပိစၢ်န့ၣ် ကကၠီၤထီၣ်ပၠးနၤ လၢမူခိၣ်ဒံး, လၢမူခိၣ်ယကကွံာ်လီၤတဲာ်နၤလၢဟီၣ်ခိၣ်ဒံး, နဟူဧါ, နမ့ၢ်တတုၤသိးယခံကိၢ်ဘၣ်န့ၣ်, နဟးကိးကဲကိးကဲယဲဒီးထိၣ်ဒ့ၣ်န့ၣ်, နပာ်ဒိၣ်ပာ်ထီလီၤဒံးနသးဒံး နကိးအိၣ်ဒၣ်တၢ်လၢတၢ်ခဲလၢာ်န့ၣ်မး, အိၣ်ဒၣ်, တၢ်လၢအိၣ်ဒီးနၤန့ၣ် တဂ့ၤနီတမံၤမံၤဘၣ်. တၢ်လၢအိၣ်ဒီးနၤန့ၣ် ကိာ်ပူၤလၢတဲတရီတပါတၢ်, ဟၢဖၢလၢအီၣ်လၢဂီၤကလီတၢ်, တမၤဘျုးမၤဖှိၣ်တၢ်နီတမံၤမံၤဘၣ်. NCA ပှၤ, NCA ပှၤဒ်အံၤန့ၣ် အဝဲခိၣ်နူာ်တမၤတၢ်မၤလၢၤဘၣ်. တၢ်တဲလီၤတဲတတဲဟၢ တၢ်တဲလၢလီၤတဲန့ၣ်တတဲဘၣ်, တၢ်တဲလၢတလီၤဘၣ်ဒီဘၣ်ဘျးဒၣ်န့ၣ် တဲဝဲဒၣ် နဟူဧါ ကိကိတိ, နဆိကမိၣ်လၢနဒဲမုၣ်တဘူၣ်နၤဘၣ်, နဒဲမုၣ်မူဒၣ်ဝဲ, ပှၤဘူၣ်နၤအဃိန့ၣ် ပဘူၣ်ဒံးပှၤကညီလၢလဲၣ်ကတၢၢ်လၢဟီၣ်ခိၣ်ဒီဘ့ၣ်ဒံး, နမၤဒ်သိးဒီးနပိစၢ်ဝဲန့ၣ်မ့ၢ်, နဒဲမုၣ် feel sorry for you လီၤ ကိကိတိ, နကဟဲတလဲပၠးလၢယၤ, နဟဲတလဲပၠးယခံန့ၣ်, ဝဲန့ၣ် နဒဲမုၣ်စဲးဒိၣ်ကတၢၢ်လီၤ. နဒဲမုၣ်အိၣ်ဆိကမိၣ်တၢ်တကွဲးန့ၣ်လီၤ. ပှၤတၢ်တကွဲးန့ၣ် ဖးန့ၢ်နီၤ ကိကိတိနီၤ, အိၣ်န့ၣ်အိၣ်တသ့ဘၣ်နဟူဧါနၤန့ၣ် အိၣ်တသ့ဘၣ်. အံၤ, ဆၢန့ၣ် message လၢကိကိတိဝံၤလံ, ကိကိတိ, နမ့ၢ်ဘၣ်သးတဲဆၢယၤမနုၤဒ်လဲၣ် တဲဆၢနဟူဧါ, ဘၣ်ဒ်န့ၣ် ယကမၤပှဲၤထီၣ်န့ၣ် နစုလါခီၣ်လါဒံး ပာ်ဒိၣ်ပာ်ထီလီၤမး နသးတဘၢဘၢန့ၣ် လၢပှၤတဘူၣ်နၤဘၣ်. နဟးစါဝဲညီဒ်စါ, နဘၣ်ဟဲစါလၢတိတဲာ်တဂ့ၤနတဲ, ဘၣ်လီၤနၤန့ၣ် မတၤဒုအိၣ်လီၤ လၢပှၤလဲၤစါနၤတဘူၣ်ဘၣ်န့ၣ်, ဟါ, လၢပှၤလဲၤစါနၤတဘူၣ်ဘၣ်န့ၣ်, မတၤဒုအိၣ်လီၤ. တၢ်ဂ့ၤတၢ်ဝါလၢနၤမနုၤလီၤ, နဟံးနီၤအီၣ်ကလီကလီ ပဒိၣ်ကဲ နဟးအီၣ်ပှၤဂံၢ်ပှၤဘါဘျီ နတၢ်သ့ၣ်ညါတသ့ၣ်ခီဘၣ် နဟးတဲတရီတပါဘၣ်ညီ, နဟူဧါ, အိၣ်တသ့အိၣ်တဘၣ်ဘၣ်. လၢန wheelchair အပူၤမးန့ၣ် ပှၤဘၣ်ပာ်ထီၣ်နၤဒ်နသ့ၣ်ညါဘၣ်. နအိၣ်နဆ့ၣ်နီၤဖဲနလီၢ်န့ၣ် live လီၤတနံၤယဲၢ် လၢအဘျုးအဖှိၣ်တအိၣ်ဘၣ်န့ၣ်, နဟးမၤဝဲ exercise မး မ့ၢ်နစုနခီၣ်ကထီထီၣ်က့ၤဧါ. နဆ့ၣ်နီၤဖဲနလီၢ်နဝံတကံလီၤလၢနခီၣ်န့ၣ်, နဆ့ၣ်နီၤဖဲနလီၢ်နဝံတကံလီၤနခီၣ်န့ၣ်, နခီၣ်န့ၣ် အဝဲဒၣ်အကထီထီၣ်, အကလဲၤ, ယသးအံၤန့ၣ်ဒိၣ်ကတၢၢ် အဝဲဒၣ် internet အိၣ်ယဲ, ဟါ, လီၤလီၤနကဆ့ၣ်နီၤဟးတဲတရီတပါဘၣ်ညီ, လီၤလီၤနကဆ့ၣ်နီၤဟးတဲအၢတဲသီခိၣ်နၢ်သ့ၣ်တဖၣ်လၢအဂ့ၤဆၢထၢၣ်လၢ ဒီးအပှၤကညီဖိအမဲာ်ညါန့ၣ်, နမၤဝဲ exercise ဒ်, တိတဲာ်, အိၣ်နလဲၤတနံၤနံၤန့ၣ် နလဲၤလီၤညါလွံၢ်ဝီ ပှၤလဲၤကွၢ်နတၢ်သၢဂၤ လွံၢ်ဂၤ ယဲၢ်ဂၤ, တဂၤခံဂၤ, နမဲာ်ဆှးတသ့ဘၣ်, နခိၣ်သၣ်ဃံဖးဒိၣ်ဖးဒိၣ်ယဲသိးဒီးအဝဲဒိၣ်ခိၣ်သၣ်န့ၣ်, နပာ်ဒိၣ်ပာ်ထီလီၤနသးန့ၣ်, နဟးတဲလၢပှၤတဘူၣ်နၤဘၣ်န့ၣ်မး, ပှၤကနၣ်လၢ န live န့ၣ် ပှၤလီၤ ပှၤနံၤညါဒီဒူၣ် ပှၤတဲအၢ ပှၤတဂၤအံၤ, တၢ်ယၤကိာ်ပူၤဆူအံၤမ့ၢ်တအိၣ်ဘၣ်ဒီး အကအိၣ်မူဂ့ၤကလဲၣ်. အဃိန့ၣ်နီၤ တိတဲာ်, နကိာ်ပူၤမ့ၢ်တအိၣ်ဘၣ်န့ၣ် NCA ကမၤဃုာ်နၤနၤန့ၣ် ဟါ, NCA ကမၤဃုာ်နၤ အဃိန့ၣ် နတလိၣ်တဲလၢတဘူၣ်နၤဘၣ် တမ့ၢ်ဘၣ်. အအံၤယစံးဆၢနၤလံ, တၢ်လၢယတၢ်ပာ်သးလၢနဖီခိၣ်န့ၣ် နထံၣ်လံ. နမ့ၢ်တဲဆၢယၤနာ်က့ ယတၢ်ဆၢကတီၢ်တအိၣ်လၢကတဲဆၢကဒါနၤဘၣ်. အဃိန့ၣ် ယတလိၣ်တဲဆၢနၤဘၣ်. နကမၢန့ၣ် ယတဲနၤထံၣ် နကတဲယၤထံၣ် ယတၢ်ဆၢကတီၢ်တအိၣ်ဘၣ်. ဘၣ်မနုၤဃိသး တၢ်တဲလၢနတဲန့ၣ် အလုၢ်အပှ့ၤတအိၣ်ဘၣ်, အခီပညီတအိၣ်ဘၣ်အဃိန့ၣ်, ဘၣ်ဆၣ်သနာ်က့ဒီး န့ၣ် ခီဖျိလၢ နတဲအၢတဲသီဝဲဒၣ် ခိၣ်နၢ်သ့ၣ်တဖၣ်တကးဒံးဘၣ်န့ၣ် နတဲတရီတပါဝဲဒၣ်ယၤ. အဃိန့ၣ်ယတဲနၤ, ယတလဲၤတဲနၤလၢ တိတဲာ်န့ၣ် NCA ယတတဲနီတထံၣ်ဘၣ်. ယတဲပှၤကညီလၢမၤန့ၢ် NCA သ့ၣ်တဖၣ်န့ၣ် ကဘၣ်န့ၢ် ကဘၣ်န့ၢ်ကျိၣ်ကဘၣ်န့ၢ်စ့, ယတဲယဲန့ၣ်လီၤ. ဘၣ်ဆၣ်သနာ်က့ direct ထံၣ်အီၤန့ၣ် ဟဲနုာ်လီၤလၢနခိၣ်, ဟဲနုာ်လီၤ direct လၢနၤ, အဃိန့ၣ် နကအီၣ်ဘၣ်စ့လီၤသု, မ့ၢ်ဧါ, တမ့ၢ်ယကိးထီၣ်နမံၤ, direct ထံၣ်အီၤလဲၤ direct လၢနၤလီၤနထံၣ်ဧါ. အဃိန့ၣ် အစၢဖျါထီၣ်စ့ၢ်ကီးလီၤ နဟါ, တိတဲာ် နဟးအီၣ်တသ့ဘၣ်, နဟးကိးကးကိးကးယဲသိးထိၣ်ဒ့ၣ်န့ၣ်, မ်န့ၣ် နပာ်ဒိၣ်ပာ်ထီလီၤပၠးနသးဖဲအဝဲဒၣ်အယ့ပူၤန့ၣ် အိၣ်ဖဲနလီၢ်မံခိၣ်န့ၣ် လဲၤက့ၤနီၢ်ကၠိၣ်တဂ့ၤ, နထူၣ်နပျၢ်န့ၣ် စိၣ်ပျၢ်ထီၣ်ဝဲဘျီဒုန့ၣ် အဝဲဒၣ်, အဝဲ မုၢ်ဝါထီၣ်ဒီးဝဲလဲၤကွၢ်ဒီး နစိၣ်တ့ထီၣ်ဝဲဖဲန့ၣ် နဟါ, ဝံၤန့ၣ်ယါ, နတလါန့ၣ် ယကတ့န့ၢ်နၤ, ယတဘၣ်လိၣ်တ့လွံၢ်ပျၢ်တထါဘၣ်, နတလါန့ၣ် ယကတ့ခံပျၢ်လီၤ. နဟါ ကကိးတိ တိတဲာ်, သုကိးလီၤသးလၢသုးခိၣ်တိတဲာ် တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ဟါ, မတၤဟဲထီန့ၢ်နဆၣ်တဂၤန့ၣ်လဲၣ်, NCA ထီန့ၢ်နဆၣ်န့ၣ်လၢသုးခိၣ်တိတဲာ်, နလဲၤဒုးတၢ်ပှဲၤဘျီလီၤ. ဝဲလဲၤဒုးတၢ်ဟးက့ၤကဒါလံ, နဘျိၣ်ယဲသိးထီၣ်ကလဲၤဖဲသုးက့ခီၣ်ထံးဝဲဒၣ်, ဝဲဒၣ်ခီၣ်ထံးန့ၣ် မ့ၢ်လၢနလဲၤတသုးနီၢ်ကၠိ ဟးက့ၤထံၣ်က့ၤနၤဖဲန့ၣ်လီၤ. ဘၣ်သ့ၣ်သ့ၣ်နဘျိၣ်ဘျိၣ်ဘျိၣ်နသံလိာ်ဖဲန့ၣ်လံ နသံတလိၣ်ပယီၤခးသံနၤဘၣ်နၤန့ၣ် message လၢနဒ့မုၣ်အီၣ်န့ၣ်ပှဲၤပှဲၤန့ၣ်လီၤ. Okay, next. လၢအံၤ ကတဲနၤ တနံၤညါတတဲတၢ်ကစီၣ်ဘၣ်, တနံၤညါတဲတၢ်, sorry, sorry. ခဲအံၤန့ၣ် တိတဲာ်ဝံၤလံ, လဲၤဒၣ်လၢတိတဲာ်ဖိမုၣ်ဒီး ယကတဲနၤ, နကဲအဝဲကဲအဝဲပာ်လီၤအသးလၢအဝဲဆၢထၢၣ်လၢ သုးရ့ၣ် 10, အဝဲဆၢထၢၣ်လၢသုးရ့ၣ် 10, အမဲာ်ညါ တြီဆၢဝဲသုးရ့ၣ် 10 နီၤ, သုသ့ၣ်ညါလီၤမ့ၢ်ယါပှၤတဂၤန့ၣ်, ပှၤကညီလၢဆၢလၢသုးရ့ၣ် 10 မ့ၢ်န့ၣ် သုသ့ၣ်ညါလီၤမ့ၢ်ယါ အမံၤဒုးအိၣ်အဖျၢၣ်အါမး, ခဲခဲအံၤဒုးတုၤလၢတၢ်အိၣ်ဖှိၣ်သရၣ်သ့ၣ်မးတပာ်ကဲဝဲဘၣ် ဆိၣ်ပၠးဝဲဒုးဝဲန့ၣ်ဒုးဘၣ်ကိးန့ၢ်ကလၢ လရာ်ဖီ, နီၢ်လရာ်ဖီ ယကဒိးနဲၣ်သု, နဆၢထၢၣ်လၢသုးရ့ၣ်ဒီရ့ၣ်အခၢၣ်စးန့ၣ်, နတၢ်အိၣ်မူနတၢ်ကတိၤ အိၣ်တထဲအံၤလၢ် ယကဒိးနဲၣ်ပၠးသု, ယဆိကမိၣ်န့ၣ် လၢညါတနံၤန့ၣ် ဘၣ်မနုၤလၢတၢ်အိၣ်မူအအိၣ်မူယဲလဲၣ်န့ၣ် လၢညါတနံၤယလဲၤကိးဘၣ်အီၤလၢ ယလဲၤကိးဘၣ်အီၤလၢ တကိးပျုၢ်သၣ်ဖီ, အဃိန့ၣ် လၢလီၢ်ခံတနံၤဒီးဝဲပျုၢ်ထီၣ်နီၢ်ကီၢ်, တၢ်လၢယၤန့ၣ်တဲနၤဘၣ်လီၤ. ယကဒိးနဲၣ်သုလၢလၢ လရာ်ဖီနီၤ တနံၤညါအံၤန့ၣ်အမံၤ ကဒိကနၣ်သု, သုမ့ၢ်ထံၣ်ဒီးလီၤနံၤလီၤ ပှၤသုး ပှၤသုးပှၤဘျံးဒဝဲၢ်ရၤသံယဲအံၤန့ၣ်, ထံၣ်ကကြီဘၣ်, မ့ၢ်ရၤတထံၣ်န့ၣ် ရၤလၢလၢအဝဲဒၣ်ကလဲၣ်, အဖျိးန့ၢ်ပှၤပိာ်မုၣ်လီၤ. တၢ်လၢအပိာ်မုၣ်န့ၣ် အဝဲရၤနာ်က့ အဝဲရၤလၢအိၣ်လၢ skill, အဝဲရၤဝဲဒၣ်လၢ အပတီၢ်ဒီးပတီၢ်, အတရၤလီၤဝဲဒၣ်ဘၣ်, အဝဲတရၤ ကလီကလီမး ကွၢ်လဲၣ်လဲၣ်, ကွၢ်လဲၣ်လဲၣ် သူၣ်ဂ့ၤညါန့ၣ် သုမိၢ်သုပၢ်ဟဲထီၣ်ဒီးဟဲဝံဒီး တၢ်ကံကဝဲၤဒီး ခးအီၤသုး, ခးအီၤသုး, မတၤကလဲၤခးကလဲၣ်, ယၤတယီၤသုး, ယထံၣ်ယ သုးခိၣ်မုၣ်နီၤ ယသုးခိၣ်မုၣ်ဖးဒိၣ်ညါ, ကွၢ်လဲၣ်လဲၣ်, ကွၢ်လဲၣ် သူၣ်ဂ့ၤညါန့ၣ် အီၣ်ဘၣ်တကိးပျုၢ်သၣ်, တကိးပျုၢ်ဖီဒီးအိၣ်ဝဲယဲအံၤ နသုကွၢ်ဘၣ်ဒ် ကတဲတဲဟးဂီၤလိာ်သးလၢ social media ပူၤ တၢ်ဃူတၢ်ဖိးက့လဲၣ်န့ၣ်မး, ပှၤသးပှၢ်တဂၤ, သးတကပီၤသးတဆါဒီးလၢထံကီၢ်ဒီးပှၤကလုာ်အဂီၢ်လဲၣ်ဒီး, ကွၢ်လဲၣ်တဲန့ၣ်တဲန့ၣ်တဲလီၤတိၤလီၤကံၤဝဲဒၣ်န့ၣ်ကွၢ်န့ၣ် သးလၢကပီၤဒီးတအိၣ်ဘၣ်အံၤ, ထူကလံၤယွၤကထါနသိလိလဲၤနဲၣ်လိနၤကကလီၤ နသးလၢနကပီၤတဘၣ်န့ၣ်, နကွၢ်လဲၣ် တၢ်အိၣ်ဖှိၣ်သရၣ်မးစီၤကါဝဲ ဝဲဒုးဝဲလီၤလၢအဝဲကဲအီၣ်နၤရၤဖီလံ, နသုအတြီဒီးမတၤခးလီၤဟါ, သုးရ့ၣ် 10 ဘ့ၣ်မ့ၢ်တအိၣ်န့ၣ် သုဆိကမိၣ်လၢသုကပၢဒီးထံကီၢ်ကနံၣ်ဧါ, စီၤပၤမုၣ်ဧၢ, သရၣ်ဒိၣ်လၢဒုးအိၣ်ထီၣ်က့ၤအပှၤကလုာ်သ့ၣ်တဖၣ် တၢ်သံတၢ်ပှၢ်, တၢ်ဘၣ်ဂ့ၢ်ဂီၢ်န့ၣ် စီၤပၤမုၣ် န့ၣ် အီၣ်ဘၣ်အီၣ်ဘၣ်တကိးပျုၢ်သၣ်တီတီလီၤဝဲဒုး, လၢနမ့ၢ်န့ၢ်ဘၣ်ယသးသမူတဖျၢၣ်ဒီးနီၤ, နထံၣ်န့ၣ်န့ၣ်, ယတဲနၤ နကဆၢထၢၣ်လၢ သုးရ့ၣ်ဒီရ့ၣ်အခၢၣ်စးန့ၣ် နတၢ်အိၣ်မူအပတီၢ်အိၣ်ထဲန့ၣ်လီၤ. နကသူၣ်ဂဲၤဖးကိနစီၤကါတၢ်အိၣ်ဖှိၣ်သရၣ် နဟးကိးလၢထွံၣ်တၢ်အိၣ်ဖှိၣ်သရၣ် နဟးတဲမျိုးမျိုးလီၤ. အဝဲန့ၣ်နပာ်ဖျါထီၣ်ဒၣ်ပှၤသုးရ့ၣ် 10, ခိၣ်နၢ်လၢမၤန့ၢ်ပယီၤတၢ်သ့ၣ်တဖၣ်န့ၣ် အတၢ်အိၣ်မူအတၢ်အိၣ်သးနီၤ. အဃိန့ၣ် ခီဖျိလၢပှၤသ့ၣ်တဖၣ်န့ၣ် အိၣ်မူယဲန့ၣ်အဃိန့ၣ် နၤနာ်က့န့ၣ် နအိၣ်မူလၢတၢ်ပာ်ကဲ အဝဲတၢ်အသူးအသံၣ်တအိၣ်ဘၣ်မး. တုၤလၢအဝဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ် ဘၣ်လဲၤဆိၣ်ညါနနးကျၢၤကျၢၤဒုး I feel sorry for you လီၤ sister. နဒုးနကဲထီၣ်နရၤဖီလံ, နဒုးနလီၤလၢနရၤပူၤလံနမ့ၢ်က့ၤဒုး တဘျီန့ၣ် နဒီးယၤနခီဂၤဂၤ ပကခးလိာ်သး, နဟူဧါ. ကတဲဒၣ် NCA, ကတဲဒၣ်နီၤ, သုးရ့ၣ် 10 ဒီးပယီၤသုး, ပယီၤသုး, ကတဲဒၣ်ဒီးန့ၣ်န့ၣ်ဒုၣ်ဒါပယီၤသုးတၢ်ဘံၣ်တၢ်ဘၢ, သုဝဲသ့ၣ်န့ၣ်နီၤ, ဖဲသုထံၣ်ပယီၤသုးဝဲန့ၣ် သုခးမးတဘူၣ်ဘၣ်, သုထံၣ်သုခိၣ်ဖိဆံးဒၣ်ပှၤသုခးဘူး, နီၤ, လၢသုထံၣ်သုမိၢ်သုပၢ်ဟဲကၠီၣ်ဒၣ်နီၤ, ဟဲကၠီၣ်လၢသုတၢ်စုကဝဲၤလၢသုမၤအီၤတဘူၣ်ဒီး တၢ်တဲညါန့ၣ်, တၢ်တဲညါန့ၣ် တဲလၢခိၣ်ချၢဖးသ့ညါနီၤ, ဝဲဒၣ်တၢ်တဲန့ၣ်မ့ၢ် ပှၤမ့ၢ်တဲလံအနာ်က့န့ၣ် ပှၤတဲလံတၢ်န့ၣ်, ပှၤတဲလံအနာ်က့ အဝဲကဖှိၣ်တကဲးကဲးလီၤမး, လၢအဝဲကခိၣ်ချၢထံလုာ်သိညါတအိၣ်ဘၣ်မး, ဝဲအံၤဒုးအမဲာ်သၣ်ပှဲၤတဃဲး အဃိန့ၣ် ခီဖျိလၢပလဲၤကိးကမၣ်ဘၣ်န့ၣ် အမံၤတဖျၢၣ်န့ၣ်ဒီး အမုၢ်ဆ့ၣ်ထီၣ်ဒီး အဝဲပျုၤထီၣ်နီၢ်ကီၢ်, အဃိန့ၣ် ပတြီတန့ၢ်ဘၣ်မးနီၤ, အအိၣ်မူဒၣ်ဝဲ, ပှၤကညီသူၣ်ထီၣ်သးဖျိးကဲအံၤ အဝဲဒၣ်အိၣ်ဒီးတၢ် အကဲလဲၣ် တၢ်သူၣ်ဖှံသးညီတအိၣ်ဘၣ်မး, ဘၣ်မနုၤဃိလဲၣ် ဝဲအိၣ်ထီဘိန့ၣ်လၢအဝဲဒၣ် emotional လီၤ. သုးခိၣ်ဘါမှဲ, ဘါမှဲမး ဘါမှဲ အ့ထီၣ်ညါမဲာ်သၣ်ချံန့ၣ်, သုးခိၣ်ဘါမှဲ, မၤဘျါဝဲဒၣ်, တၢ်န့ၣ် ဃါလီၤဝဲလၢ phone ဖျၢၣ်န့ၣ်, တၢ်န့ၣ်မ့ၢ်နီၢ်ကီၢ်မဲာ်သကိးမဲာ်မၤဝဲကဘူးက့ၤဧါ, ဟါ လၢရၤဖီ, တၢ်သ့ၣ်ညါတၢ်သ့ၣ်ခိးတအိၣ်ဘၣ် ဟးစိာ်ကါအညီကရီကဒါ, နဟူဧါ နမံၤထီၣ်လၢသီဖျၢၣ်လံ, နီၢ်လၢရၤဖီ, နက့ၤလၢကဲသးနတဲ, ပှၤမၤတၢ်အိၣ်ဖှိၣ်န့ၣ် ပှၤကက့ၤလၢနရၤ ပှၤမၤမတၤဒုး တၢ်တဒူၣ်န့ၣ် ပှၤကညီတၢ်အိၣ်မူလီၤ, ပှၤကွၢ်ဒၣ်လၢပှၤကညီထံဖိကီၢ်ဖိအဂီၢ်န့ၣ် ဘၣ်ဆၢတဲာ်ဝဲဒၣ်သ့လီၤ, တၢ်လၢ နကဲသုး နကဲတၢ်အိၣ်ဖှိၣ်သရၣ်မး နကဲထီၣ်သုးတသ့ဘၣ်, မတၤဟ့ၣ်လီၤ တၢ်သိၣ်တၢ်သီလဲၣ် ဟါ, တအိၣ်ဘၣ်, တမ့ၢ်တၢ်သိၣ်တၢ်သီဘၣ်, အအံၤတနံၤညါအံၤဒီးသ့ၣ်, အဝဲဒၣ်အသူၣ်ဂဲၤဒီး, ကွၢ်လၢယၤ, အသူၣ်ဂဲၤဒီး ယဲန့ၣ် ယတလဲၤတၢ်ဆီၣ်ဆိနၤဘၣ်, ယတလဲၤတၢ်ဆီၣ်ဆိနဟံၣ်ဖိဃီဖိတၢ်ဂ့ၢ်ဘၣ်, နဟဲတၢ်ဆီၣ်ဆိယဟံၣ်ဖိဃီဖိတၢ်ဂ့ၢ်အဃိန့ၣ်, ဆၢန့ၢ်ယၤတသ့နီၣ်မဲာ်ခါအီၤ အဝဲလါယၤဖိမုၣ်လီၤ, လါဖလီၤဝဲအဖိမုၣ်မညီကွၢ် 100 ဘျဲၣ်, လါလီၤ လဲၤဆၢန့ၢ်ယၤ, တၢ်တခါဒီးပတမ့ၢ်အတဲယၤဘၣ်မးနီၤ, အသးအိၣ် 16 အမိၢ်အဒီပုၢ်ဝဲၢ် အဝဲတဲဟီဒ်န့ၣ် ခဲခဲအံၤနီၤ ခဲခဲအံၤနီၤ, တမ့ၢ်တၢ်ဂ့ၢ်တခါအံၤန့ၣ် တမ့ၢ်လၢသုးက့နွံလၢသုးက့လွံၢ်လၢၤဘၣ်နီၤ, ဝဲအံၤန့ၣ် သုးက့လွံၢ်တကကိးသုးက့လွံၢ်, သုးရ့ၣ် 10 ကကိးသုးရ့ၣ် 10, ယါလိာ်သး, ကွၢ်ဂ့ၤထဲလဲၣ်, ဝဲအံၤန့ၣ် တမ့ၢ်လၢသုးက့နွံ, ဝဲအံၤန့ၣ် တမ့ၢ်လၢသုးက့နွံလၢအဝဲဒၣ် သုးက့လွံၢ်လၢၤဘၣ်နီၤ, ဝဲအံၤန့ၣ် ကဲထီၣ်က့ၤဝဲဒၣ်လၢ သုးက့လွံၢ်, သုးရ့ၣ် 10 တကကိး သုးက့လွံၢ် သုးရ့ၣ် 10 မးထီဒါလိာ်သးဒံး ကွၢ်ပၠး, အဝဲတဲဝဲဒၣ်လၢ နီတဂၤန့ၣ်တဲလီၤမးနီၤ အဃိန့ၣ် အဝဲသးဒိၣ်ထီၣ်ဝဲဒၣ်မး, နီန့ၣ်တဲဒၣ် နဆၢထၢၣ်လၢ သုးရ့ၣ် 10 မဲာ်ညါန့ၣ် မတၤတဂၤပာ်ထီၣ်နၤလဲၣ်, ဒ်ဧါ, န့ၣ်သုးရ့ၣ် 10 မုၢ်စၢ်အီၤလီၤ. ပှၤကညီဟးပဲပီအခံ, ပှၤတပာ်ထီၣ်ဘၣ်, ပှၤတမၢတဲဒၣ်လၢပှၤဂီၢ်ဘၣ်, အဂဲၤဆၢထၢၣ်တဲတၢ်, ကတဲဒၣ်လၢခိၣ်နၢ်လၢမၤန့ၢ်ပယီၤသုးတၢ်ဒ်န့ၣ်တဂၤခံဂၤသု, တၢ်သးဝဲသုးရ့ၣ် 10 န့ၣ် ကွၢ်တမုာ်ဘၣ်ဒီဒူၣ်ညါ, အဃိန့ၣ် ပှၤဘၣ်တဲလၢ တဲကပလီၢ်က့ၤအီၤ နကွၢ်မး, နဆၢထၢၣ်လၢ တၢ်ကရၢတခါ, တၢ်ကရၢကရိတခါန့ၣ်, တၢ်ကရၢကရိတခါန့ၣ် ထီဒါက့ၤနၤလၢ မတၤတဂၤမၢလီၤနၤလၢနဆၢထၢၣ်လၢပဂီၢ်လဲၣ်. အခီပညီန့ၣ် ပှၤကညီလၢအမဲာ်ဆှးတသ့ဘၣ်ဒီတဂၤညါ, ပှၤကညီလၢအမဲာ်ဆှးမ့ၢ်သ့န့ၣ် အိၣ်မူဘူၣ်ဘၣ်အံၤန့ၣ် ဝဲဒၣ်ဆၢကတီၢ်ဒီးပှၤမ့ၢ်တဲ တဲအါလၢပဂီၢ်တဂ့ၤ ပကလဲၤတဲ ပတဲကဘူၣ်ဘၣ်, ဝဲတဲပၠးလံထီၣ်ပၠးလၢမဲာ်သူၣ်ဂဲၤပၠး နီၤ. အဃိန့ၣ် ကွၢ်သၢ, ပှၤမဲာ်ဆှးသ့မဲာ်ဆှးတသ့ နီၢ်လရာ်ဖီ, နမဲာ်ဆှးမ့ၢ်သ့မးနထါက့ၤထီၣ်လါလၢၤဘၣ်တဘျီညါအံၤန့ၣ်, ခီဖျိလၢ နဆၢထၢၣ်တၢ်န့ၣ်မးန့ၣ် ပှၤသုးရ့ၣ် 10 မးတတူၢ်လိာ်ဘၣ်န့ၣ် နဆိကမိၣ်လီၤနသးမ့ၢ်ထံ သုးရ့ၣ် 10 မးက့ၤထီဒါကဒါနၤလၢ နဆၢထၢၣ်တၢ်လၢပှၤမဲာ်ညါန့ၣ် နတဆၢထၢၣ်လၢတၢ်မ့ၢ်တၢ်တီဘၣ်, နဆၢထၢၣ်တၢ်လၢပှၤမဲာ်ညါန့ၣ် နတမၤတၢ်, နတတဲတၢ်ဟၢတီတီလိၤလိၤဘၣ်, နမ့ၢ်ဟဲန့ၣ်နတဲ ပကဟဲတဲတၢ်မ့ၢ်တၢ်တီ, တၢ်မ့ၢ်တၢ်တီ, တၢ်လံၣ်တၢ်လီ တၢ်တဲတရီတပါ တၢ်မၤနးမၤဖှီၣ်ခိၣ်နၢ်လဲၣ်လဲၣ်လီၤ နီၢ်လရာ်ဖီ, တုၤလၢတၢ်အိၣ်ဖှိၣ်သရၣ်မးနတပာ်ကဲဘၣ်န့ၣ် နကဲထီၣ်နီၣ်လၢၤရၤဖီ, နကလဲၤလီၤလၢနၤရၤပူၤ, ယဟးကဃုယုၢ်န့ၢ်ယွၤ, ယမံၤမူခိၣ်ဖီနသ့ၣ်ညါလံမ့ၢ်ယၤ, နတဲယဝၤ Facebook မတၤဒ်လဲၣ်အိၣ်လၢနအိၣ်လံမ့ၢ်ယၤ, နဘၣ်သးတဲလီၤယဂ့ၢ်တဲလီၤမး, တၢ်လၢယဂ့ၢ်န့ၣ် ပှၤသ့ၣ်ညါကိးဂၤဒဲးလီၤ. တၢ်လၢယၤန့ၣ် အဝဲဒၣ်ဟုပှၤဝၤ, ပှၤမါအိၣ်လံတကံ ယတလဲၤဟံးပှၤဝၤဘၣ်. အဃိန့ၣ် နဘၣ်သးတဲလီၤယဂ့ၢ်လၢဟံၣ်ဖိဃီဖိတၢ်ဂ့ၢ်အတဲဟီ, ကိးကၠီကၠီတိတဲာ်, နတဲလၢနသ့ၣ်ညါယဂ့ၢ်ယကျိၤလၢာ်လံ, ယဂ့ၢ်ယကျိၤန့ၣ် ကဲန့ၣ်ကဲန့ၣ် နဘၣ်သးတဲလီၤတဲလီၤဟီကၠီ. နမ့ၢ်တဲနာ်က့န့ၣ် ယဆိကမိၣ်န့ၣ်မး ပှၤလဲၤကွၢ်နၤအဂၤ 10 ဒီး ဘၣ်သ့ၣ်ပှၤကနာ်နၤခံဂၤလီၤမး. ဘၣ်မနုၤအဃိသးလဲၣ်, ခီဖျိလၢယအိၣ် နသုဆိကမိၣ်လၢ အဝဲဒၣ် သုဘၣ်သး ကဲသိးဒီးယတဲသုန့ၣ် သုဘၣ်သးတဲဟးဂီၤယၤ တဲခီ, တၢ်လၢတၢ်မ့ၢ်တၢ်တီန့ၣ်မး, နတဲကဲကဲန့ၣ် ပှၤကနာ်ကဲကဲန့ၣ်န့ၣ် ဆိကမိၣ်တဂ့ၤ. ဝဲဒၣ်ပှၤန့ၣ် ပသ့ၣ်ညါမးပတဲ, နကဟဲတဲန့ၢ်ယၤလၢတၢ်တဂၤန့ၣ် ကဲကဲန့ၣ် နၤန့ၣ်ကဲန့ၣ် တဲခီ, နတဲလၢနသ့ၣ်ညါယဂ့ၢ်မ့ၢ်ယၤ, နတဲဒီးတဲဖျါဒံးဘၣ်. နတလိၣ်ပာ်သု, ပှၤကညီလၢနသုတဲလၢသုသ့ၣ်ညါယဂ့ၢ်, သုတဘၣ်သးတဲဘၣ်. တလိၣ်လၢသုပာ်ဘၢဃာ်ဘၣ်နီၤ, သုတဲခီ, သုတဲခီ. ယဂ့ၢ်လၢသုကဘၣ်တဲလၢအၢသံဃီသံလၢ အဝဲဒၣ် ပှၤကလီၤရၢၢ်လီၤစၢၢ်န့ၣ်မး, တဲခီ. ဖဲလဲၣ်, အဝဲဒၣ် ကဲသိးဒီး နီၣ်လၢၤရၤဖီ ဆံဆၣ်ဝဲဒၣ် နီၣ်ဖဲလၢတဲဒၣ်ဖဲသုးက့လွံၢ်တဂၤန့ၣ်ဧါ, ဟးလူၤဃုန့ၢ်, ဟးလူၤဃုန့ၢ်တၢ်ဂီၤလၢဘ့ၣ်ဆ့တဘ့ၣ်ဘျီထီလၢယခိၣ်သၣ်ဃံန့ၣ် ဘျီတဲလၢယၤန့ၣ်, တၢ်ယတၢ်အိၣ်မူတအိၣ်ယဲန့ၣ်ဘၣ် ပှၤသ့ၣ်ညါလီၤမး. အဃိန့ၣ် ဖဲသုကမၤ, သုသ့ၣ်ညါယဂ့ၢ်မ့ၢ်ယၤ, သုကွၢ်ယၤတမုာ်ဘၣ်မ့ၢ်ယၤ, သုတလိၣ်ပာ်ယိၤဃာ်ဘၣ်, တဲဖျါထီၣ်ခဲလၢာ်, တဲယဂ့ၢ်န့ၣ် ဝဲဒၣ်ပှၤန့ၣ်မး, ပဂ့ၢ်ပကျိၤလၢပကဘၣ်အုၣ်ဘၢဘျီ ပကတဲဆါပှၤညီလၢဃၣ်ဃၢၤတဂၤတအိၣ်ဘၣ်. ပှၤသ့ၣ်ညါကိးဂၤဒဲးလီၤ. ယမံၤန့ၣ်မး, ကဲသိးနီၣ်ပယီၤဖီ, နီၣ်လၢၤရၤဖီဟးဃုသ့ၣ်ညါတၢ်ဖးဃးဃ့ညါ ဆိကမိၣ်တုၤလၢသ့ၣ်ညါယမံၤမ့ၢ်. အဃိန့ၣ် ယမံၤနီၢ်ကီၢ်န့ၣ်မ့ၢ် အဝဲကိးလၢမူခိၣ်ဖီန့ၣ်မ့ၢ် ယမံၤနီၢ်ကီၢ်န့ၣ် မူခိၣ်ဖီလီၤ. အတမုာ်အီၤ, ယမံၤမုာ်န့ၢ်အီၤဒံးမုာ်, အမံၤအီၤလၢနီၢ်ဖီလာ်, အခီပညီတအိၣ်မတၤဒုတအိၣ်, မူခိၣ်ဖီဒီး, မံၤန့ၣ်ပှၤလဲၤဟံးန့ၢ်ဝဲဒၣ်ညါန့ၣ် လၢတၢ်တီတၢ်လိၤအလံာ်ပူၤန့ၣ်, အဃိန့ၣ် ကဘၣ်မၤတၢ်တီတၢ်လိၤ, သ့ၣ်ညါ, နီၢ်ဖီလာ် နီၢ်လၢၤရၤဖီ, တၢ်အိၣ်ဖှိၣ်သရၣ်အီၤ နတပာ်ကဲ ပှၤသးပှၢ် နတပာ်ကဲ နဟးဆိၣ်ဟးထုပှၤညီကိးဂၤဒဲး, နထံၣ်ယတဲလီၤတၢ်န့ၣ် ယဆိၣ်နၤပှဲၤဘျီလီၤ, ယဆိၣ်နၤနီတဘျီဘၣ်, နဆိၣ်ယၤမးမးလီၤ, ဆိၣ်ဟီ, နဆိၣ်န့ၣ်ယၤန့ၣ် အိၣ်လၢယစိယကမီၤ, နဆိၣ်ယၤမ့ၢ်တဘၣ်ဘၣ်န့ၣ် ဝဲက့ၤဘၣ်လီၤနကစၢ်သးလီၤ. အဃိန့ၣ် တဘၣ်သးဆိၣ်ပှၤညီဘၣ်ယၤန့ၣ်, တၢ်လၢတၢ်ဆိၣ်န့ၣ် နဆိၣ်ပှၤညီမ့ၢ်တဘၣ်ပှၤညီဘၣ်န့ၣ် ကဘၣ်ကဒါနကစၢ်, အဃိန့ၣ် နကက့ၤဘၣ် နကက့ၤဒိးန့ၢ်ဘၣ်ခဲလၢာ်လီၤ. တၢ်လၢအဝဲဒၣ် နတဲယၤသ့ၣ်တဖၣ်န့ၣ်, နတဲလၢဖဲလဲၣ်ယဝၤ အ Facebook ဖဲအံၤမတၤဒိၣ်ဖဲကိးသၢ, ကိးလီၤဒိး like လီၤဖဲန့ၣ် အတဘၣ်နီတမံၤ, ဝဲဒၣ် အဝဲပှၤ ပမ့ၢ်တမၤ ပမ့ၢ်တဟးဟံးပှၤဝၤဘၣ် လၢပှၤပိာ်ခွါတဂၤအဃိ ဘၣ်ဟးတဲအၢတဲသီခိၣ်နၢ်ပှဲၤပှဲၤန့ၣ်, ပတမၤဘၣ်. လၢပှၤပိာ်ခွါ, ပိာ်ခွါကသူပှၤမ့ၢ်, နကဲပိာ်မုၣ်လီၤ, နမ့ၢ်ဘၣ်တဲန့ၢ်ဝဲဒၣ်လၢ န ဖါလါထီၣ် ကၠီၤအဲၣ်နၤ ဖိလ့သ့ၣ်အဂီၢ်, မ့ၢ်ဧါ, ပှၤပိာ်ခွါသူအီၣ်နၤလၢနကိာ်ပူၤအိၣ်ဟီလီၤ. တမ့ၢ်နဒိၣ်တၢ်ဂ့ၤပှၤသူအီၣ်နၤဘၣ်, ပှၤတဒူၣ်န့ၣ် တမ့ၢ်လၢပှၤကလီကလးဘၣ်, ပှၤပိာ်မုၣ်ဒိၣ်တၢ်ဂ့ၤန့ၣ်မး နဃုဝဲဘၣ်ဒီဒူၣ်, ခဲခဲအံၤန့ၣ် ပှၤသူအီၣ်နၤလီၤ. နဆိကမိၣ်လၢ ပှၤကအဲၣ်နၤမိၢ်မိၢ်နီၢ်နီၢ်, ပှၤကကဟုကယာ်နၤမိၢ်မိၢ်နီၢ်နီၢ်, အဃိန့ၣ် နဘၣ်တဲန့ၢ်တၢ်လၢပှၤဂီၢ်ညါန့ၣ် တဲတဂ့ၤဘၣ်ဘၣ်တဲဂ့ၤ, တဂ့ၤဘၣ်ဘၣ်တဲဂ့ၤနီၤ. အဃိန့ၣ် နသ့ၣ်ညါယဂ့ၢ်ယကျိၤမနုၤလဲၣ် ပာ်လီၤခီ, ယၤန့ၣ် အဆံးမယွ့လီၤ. ယၤန့ၣ် ယဂ့ၢ်ယကျိၤန့ၣ် တလီၢ်လၢအဝဲဒၣ်ဘၣ်. ပှၤစးန့ၣ်တဲကိးမံၤဒဲးလီၤ. နဟါ ပှၤဝၤတဟံၣ်ဘၣ်. ပှၤပိာ်ခွါကသီအီၣ်ပှၤလၢထံရူၢ်ကီၢ်သဲးမ့ၢ် ပတတူၢ်လိာ်ဘၣ်. နဟါ နဲနဝဲန့ၣ် ပှၤပိာ်ခွါသူနၤ, ပှၤပိာ်ခွါသူနၤလၢနကဘၣ်တဲတၢ်လၢတလီၤတဲဘၣ်တဒူၣ်န့ၣ်, အဃိန့ၣ် ကကန့ၢ်လၢပှၤသုးရ့ၣ် 10 မုၢ်မးထီဒါကဒါနၤန့ၣ် နကဲဝဲဒၣ်ပှၤတဂၤလၢမဲာ်ဆှးတသ့ဟီၣ်စးတသ့ဘၣ်. နကဲဝဲဒၣ်ပှၤတဂၤလၢမဲာ်ကိးနါကိး, အဃိသတးန့ၣ် နပၢ်န့ၣ်ဘၣ်စၢၢ်လီၤကီးန့ၣ် လၢနတၢ်တဲအတဲနၤတန့ၢ်ဘၣ်အဃိန့ၣ်လီၤ. တၢ်တခါန့ၣ် တမ့ၢ်ပှၤတဲယၤတဂၤဘၣ်နီၤ. ပှၤကညီလၢအဘူးလၢနၤတံၢ်တံၢ်မးန့ၣ်တဲနၤဒံး, နကွၢ်လီၤနကစၢ်သး နက့ၤကွၢ်ဝဲနတဲတၢ်န့ၣ် နဖိမူယဲအံၤ နအိၣ်မူကဘူၣ်ဝဲလဲၣ်, နကဘၣ်စၢၢ်သံလီၤနသးဝဲ. နဘၣ်သးဟဲမၤယၤလၢဟံၣ်ဖိဃီဖိအဂ့ၢ်, go ahead, honey, I don't care. You just say it, right? Welcome. Okay, no problem. အဃိန့ၣ် လရာ်ဖီ, နီၢ်လရာ်ဖီ, ဘျီဒီးခဲမုၢ်ဆ့ၣ်ဒီးနၢ်ဟူဒီးယ message တဘျီလံန့ၣ် သူၣ်ဂဲၤအီၤလၢ live ပူၤန့ၣ်, ယၤအံၤနီၤ, မၤတထံၣ်, မၤတထံၣ်. နကွၢ်လီၤဘၣ်နတၢ်ဂီၤတဒူၣ်န့ၣ် အလီၤနံၤတပှၢ်လီၤ. စီၤပၤမွဲ တခီတဂၤနၤလၢယၤ, မၤတထံၣ်. နဆိကမိၣ်ဘၣ်, ပှၤကွၢ်ပှဲၤဂၤလဲၣ်န့ၣ်မး, တဂၤဘၣ်, ပှၤကွၢ်ပှဲၤဂၤန့ၣ်န့ၣ် နဖျါလီၤနံၤ နဖျါသိးလၢပှၤကညီလၢတၢ်သ့ၣ်ညါထီၣ်ဘးတလၢပှဲၤဘၣ်, နဖျါထီၣ်က့ၤ နကဲထီၣ်က့ၤပှၤကညီတဂၤလၢဒိးဖျါထီၣ်က့ၤနသူးနသ့ၣ်နလၤကပီၤလၢနအိၣ်မူယဲန့ၣ်မး. ယတၢ်နီၤ, ဖဲနတဲဒၣ် နတဲသုးခိၣ်နဘါမွဲတခါန့ၣ်နီၤ, ယကတဲနၤ, ဟီၣ်ခိၣ်ဒီဖျၢၣ်န့ၣ်မး, နတဲဒၣ်န့ၣ် ပှၤတသးဆါနီတခါဘၣ်. ပှၤပာ်နၤလၢနတၢ်ပျုၢ်ထီၣ်နၤ, နဟးမိၢ်ကြီနကိာ်, အဃိန့ၣ်ပှၤနံၤဒီဂီၢ်, လၢဃုာ်လၢယၤ နဆိကမိၣ်ဘၣ်, နဘၣ်ပာ်သးလၢနဒူဘၣ်, တမ့ၢ်နဒူဘၣ်, တၢ်န့ၣ် နမၤလီၤရၢၢ်လီၤနသး, နပာ်ဖျါထီၣ်နသူးနသ့ၣ်, နပာ်ဖျါထီၣ်နကဲဝဲဒၣ်ပှၤကညီ, လၢသုးရ့ၣ် 10 န့ၣ် ပှၤကညီနၤ, ပှၤသုးရ့ၣ် 10 လၢ ခိၣ်ကနၣ်လၢတဂ့ၤဘၣ်သ့ၣ်တဖၣ်န့ၣ် အဝဲအိၣ်မူကဲလဲၣ်, နပာ်ဖျါထီၣ်အဝဲသ့ၣ်ဟ အဝဲ အသူးအသ့ၣ်လၤကပီၤလီၤ. ဘၣ်မနုၤဃိသးလဲၣ် နကဲသုးရ့ၣ် 10 နီၢ်သုးရ့ၣ် 10, တုၤလၢသုးရ့ၣ် 10 မးန့ၣ် ဟဲထီဒါနၤန့ၣ် နဘၣ်သ့ၣ်ညါလီၤနသးဖးဒိၣ်လံနၤ, နတၢ်အိၣ်မူယဟးဂီၤဖးဒိၣ်လံ. နီၢ်လရာ်ဖီ, တၢ်အိၣ်ဖှိၣ်သရၣ်အီၤဒီးတသ့ၣ်ညါ, တၢ်ဂ့ၤတၢ်ဝါအီၤဒီးခွဲးဆါတဘၣ်ဘၣ်. ခဲမုၢ်ဆ့ၣ်နၢ်ဟူဒီး မူခိၣ်ဖီတဲလီၤယၤယဲဒ် ယကဘၣ်သဲးကဒါဒီးလီၤ. မူခိၣ်ဖီ, တခီတဂၤ, နကမၤ, ဟါ, မၤဒီးယၤန့ၣ်ဒီး ဝဲ အကလီၤနံၤလီၤ. နတၢ်အိၣ်မူတခါန့ၣ်ဒုး တမ့ၢ်လၢအမၤဆါဝဲသးဘၣ်နီၤ, ယအဲၣ်ဒိးတဲနၤန့ၣ်, နတၢ်အိၣ်မူတခါန့ၣ် အဝဲအလီၤနံၤဖးဒိၣ်ညါ, နကွၢ်ယဲန့ၣ် ကဲသိးဒီးလၢပှၤပျုၢ်လီၤမး, ကွၢ်လီၤလၢ phone ဒီး ဃ့ဘူၣ်လၢပှၤတဂၤန့ၣ်လဲလိာ်, တၢ်ပှၤတဂၤန့ၣ် တမ့ၢ်ဟဲတုၤနက့ၤတုၤဘၣ်ဘျီ နဃ့ဘူၣ်ဝဲလဲလိာ်န့ၣ်, ဒဲလီၤယဲလၢ connection တဂ့ၤဘၣ်နီၤ. ဟါ, ယကဒိးသ့ၣ်ညါအီၤနၤ လၢသီတခါဒီး, ကၠီၤပၤမ့ၢ်, နမ့ၢ်ဖိန့ၣ် ဆိကမိၣ်လီၤနသး, တၢ်ကဲန့ၣ်မၤလၢာ်တဂ့ၤ, နမ့ၢ်ဒ့မၤယၤ နမံၤဟူဟီၣ်ခိၣ်ဒီတဖျၢၣ်, ဟီၣ်ခိၣ်ဒီဖျၢၣ်ကွၢ်န့ၣ် ကဲသိးနကဲဒၣ်ပှၤပျုၢ်တဂၤလီၤ. နီၢ်လရာ်ဖီ, message လၢကၠီတိတဲာ်နာ်က့ ကၠီတိတဲာ်, နတဲနဃုသ့ၣ်ညါယဂ့ၢ်ယကျိၤလၢာ်လံ, နဘၣ်သးတီၣ်ဖျါဘၣ်သးလၢ social media မ့တမ့ၢ်ဘၣ်ဟီဒ်န့ၣ် စဲးဖိလၢပှၤဟးဖီၣ်သ့ၣ်တဖၣ်အိၣ်အံၤ, လၢတဲလၢ Sky မူန့ၣ် အိၣ်မူကဲလဲၣ် မၤမနုၤလဲၣ်. တၢ်ကဲသိး Sky မူအဂ့ၢ်အကျိၤန့ၣ်မး, လၢနကဘၣ်တဲလၢအၢသီသီလၢမၤဘၣ်ဒိထံရူၢ်ကီၢ်သဲး, နကဘၣ်တဲအၢသီသီလၢကမၤဘၣ်ဒိ နဝဲကိကိတိၢ်, နဘၣ်သးတဲဘၣ်သးလၢဟံၣ်ဖိဃီဖိဂ့ၢ်မ့ၢ်ဧါ, ဃုသ့ၣ်သညါ, ရီလၢ Facebook ပူၤန့ၣ်, ကဲသိးပှၤကိးဂၤဒဲးထံၣ်လီၤယၤလၢယၤန့ၣ် ယကဲပိာ်မုၣ်လၢတဂ့ၤဘၣ်, ယတကဲပှၤကညီလၢအဂ့ၤဘၣ်, ယအိၣ်မူကဲန့ၣ်, ယအိၣ်မူကဲလဲၣ် ပျးလီၤ. အဃိန့ၣ်နီၤ နသုပှၤ NCA န့ၣ် အိၣ်ပှဲၤဂၤလဲၣ်, Sky မူကစ့ၢ်ကီးကိးဂၤဒဲးလီၤ. Okay, တၢ်ဘျုးကိးဂၤဒဲးနီၤ. ခဲမဟါကၢန့ၣ် Sky မူတၢ်ကစီၣ်အိၣ်ဒံး, အဃိန့ၣ် အိၣ်ခိး Sky မူတတးဖိ, Sky မူတၢ်လိၣ်တၢ်လဲၤအိၣ်မး, Sky မူကတဲခဲမဟါကၢ အေးဆေးဆေးနီၤ, ကဟးဃုန့ၢ် internet လၢအဂ့ၤဂ့ၤတခါ, တဲဒၣ်ယဲတအါယၤဘၣ်, နီၢ်လရာ်ဖီ, တိတဲာ်, နသုပာ်အသးလၢ